တဂီၤညါအံၤ စံးဘျုးဒီးကစၢ်ယွၤ ဟဲဘၣ်သးဘၣ်ဒီးယွၤဒီးလံ. ပထံၣ်ဖိလိာ်သးဖဲပတၢ်ပညိၣ်န့ၣ် simple လီၤ. ပဟဲလၢပအဲၣ်ဒိးဟဲဘါယွၤလိၤလိၤလီၤမး, ဟဲထံၣ်န့ၢ်ယွၤ, ဟဲစံးထီၣ်ပတြၢၤဘၣ်ကစၢ်ယွၤ, ဒီးဟဲဘါယွၤလီၤ. အဃိန့ၣ် နကထံၣ်ညီနုၢ်လၢပဟဲဒီးစးထီၣ်ဘျီဟဲလၢစံးထီၣ်ပတြၢၤကစၢ်ယွၤ, နကထံၣ် Snow lead ပှၤ worship ဆူကစၢ်ယွၤအအိၣ်, ဒီးနမ့ၢ်ပာ်သူၣ်ပာ်သးတိဒီး Snow န့ၣ် အိၣ်ထဲကတိၤဒိၣ်ဝဲဒၣ်ကစၢ်ယွၤအမံၤ, စံးထီၣ်ပတြၢၤကစၢ်ယ့ၣ်ၡူးခရံာ်အမံၤ, ကတိၤဝဲဒၣ်ကစၢ်ယွၤ promise ကစၢ်ယွၤတၢ်အၢၣ်လီၤအီလီၤသ့ၣ်တဖၣ်လဲၤလဲၤလီၤ. ကစၢ်ယွၤဘၣ်သးဝဲဒၣ်လၢပဘၣ်ကတိၤတၢ်နာ်မး, အဃိန့ၣ် ပကတိၤထဲတၢ်နာ်လဲၤလဲၤလီၤ. တၢ်သးဒ့ဒီမတၤဖဲပတကတိၤဘၣ်, ပကတိၤကစၢ်ယွၤတၢ်မၤနၢၤဖဲအံၤ, ပကတိၤကစၢ်ယွၤအတၢ်မၤဂ့ၤဖဲဖဲအံၤ, နကထံၣ်ဝဲဒၣ်တၢ်သ့ၣ်တဖၣ်န့ၣ် ဝံၤလီၤဒီးပလဲၤတဘျီဃီလၢကစၢ်ယွၤကလုၢ်ကထါလီၤ. ကစၢ်ယွၤကလုၢ်ကထါ ဝံၤလီၤဒီးက့ၤကျၢၢ်တံၢ်လၢတၢ်သးဝံၣ်တယုၢ်, ပဘါထုကဖၣ်ဝံၤလၢပအီၣ်သကိးတၢ် လၢလံာ်မၤတၢ်နက့ၤဖးလၢမၤတၢ်အခိၣ် 2 န့ၣ် ပှၤခရံာ်ဖိဆၢထီၣ်ဖဲခါန့ၣ် အီၣ်သကိးတၢ်စ့ၢ်ကီး တဲသကိးတၢ် အီၣ်သကိးတၢ် ရ့လိာ်သးမတၤ, နမ့ၢ်တအီၣ်သကိးတဲသကိးတၢ်မတၤ နတသ့ၣ်ညါလိာ်သးဂ့ၢ်ကျိၤဘၣ်. မ့ၢ်ခဲခဲပှၤတဂၤဘၣ်ကွၢ်ဆၢၣ်မဲာ်မတၤလဲၣ်, မ့ၢ်ဘၣ်လဲၤခီဖျိမတၤလဲၣ်, တဘျီဃီနကတိၤဟ့ၣ်ဂံၢ်ဟ့ၣ်ဘါလိာ်သးမတၤ, တဘျီဃီ နတၢ်မ့ၢ်ချုး နမိၢ်တိၢ်မ့ၢ်တိၢ်ဒီး နဟဲကၠီၤဝဲဖဲအံၤ အကဲဝဲဒၣ်ဒ်သိး တၢ်လၢ love one another ကစၢ်ယ့ၣ်ၡူးခရံာ်မၢလီၤပှၤလၢပဘၣ်အဲၣ်လိာ်သးန့ၣ်န့ၣ် အပိာ်ထွဲဒီး action ဒ် အပိာ်ထွဲဒီးတၢ်မၤ, နတဲတခါလၢနအဲၣ်လိာ်သးတသ့ဘၣ်, နဟဲဖဲ နမ့ၢ်အိၣ်လၢဒၢးတဖျၢၣ်တဂၤ နမၤတသ့ဘၣ်, နမ့ၢ်ဟဲဖဲအီၤ နဒိးန့ၢ်တၢ်ခွဲးတၢ်ယာ်လၢမၤဂ့ၤလိာ်သး, နဟဲကၠီၤဘၣ်တၢ်တခါမ့ၢ်ဂ့ၤ, နမ့ၢ်တကၠီၤန့ၣ်တဘၣ်နီတမံၤဘၣ်, ပှၤလၢအဖိဆံးအိၣ်အါဒိၣ်န့ၣ်ဟီဒီး ပနၢ်ပၢၢ်အီၤထဲလီၤကတီၤထီၣ်အဖိန့ၣ်န့ၣ် ဘၣ်ဂီၢ်လံ. နဒ်သိးလၢနဟဲဖဲအံၤ နဟဲဟ့ၣ်ထီၣ်တၢ်နံၤကမှံမ့ၢ်ဂ့ၤ, နဟဲ ထဲလီၤ နကနၣ်ပှၤဂၤတဲဒၣ် နဒိးလီၤနနၢ် နကနၣ်အတဲဒၣ်န့ၣ်န့ၣ် နပာ်ဖျါလီၤတၢ်အဲၣ်လံ. အဃိန့ၣ် နမ့ၢ်အိၣ်လၢဟံၣ်ပူၤဃီဝဲ နမၤတသ့ဘၣ် တၢ်သ့ၣ်တဖၣ် နဘၣ်ဟဲထံၣ်ဖိလိာ်သး, နကနၣ်ပှၤန့ၣ် တဲဒၣ်တဲဒၣ်တဲဒၣ်န့ၣ် နလီၣ်ဖျါထီၣ်တၢ်အဲၣ်လံ. ကယဲၢ်တၢ်လၢနဟဲမၤဖဲဖဲကိးနွံဒဲးန့ၣ်န့ၣ် ကစၢ်ယွၤကွဲးနီၣ်ကွဲးဃါဝဲနီၤ. ဖဲမဟါယအၢၣ်လီၤလၢ လံာ်စီဆှံအိၣ်ဒီဒူၣ်ဘၣ်ဃးဒီးယွၤသးစီဆှံ ဘၣ်မနုၤဃိလၢ ပသးဝံၣ်တၢ်န့ၣ် ဘၣ်ပၣ်ဃုာ်ဒီးပကွဲမုာ်ဝဲဒၣ်ယွၤသးစီဆှံလဲၣ်နီၤ. ဘၣ်ဘျီပသးဝံၣ် ပကနၢ်ဟူတၢ်သးဝံၣ်ဖျၢၣ်အိၣ်ဒီး ယွၤသးစီဆှံမ့ၣ်အူ မၤပှဲၤတၢ်လီၢ်အံၤလၢနစိနကမီၤ, မၤပှဲၤတၢ်လီၢ်အံၤလၢနမ့ၣ်အူစီဆှံတၢ်သ့ၣ်တဖၣ်န့ၣ်နီၤ. လၢပူၤကွံာ်ယနၢ်တပၢၢ်ဘၣ်, လၢပူၤယနၢ်တပၢၢ်ဘၣ်ဒီး ယတသးဝံၣ်ဘူးတၢ်သးဝံၣ်ယကဲဘၣ်. အဃိန့ၣ် တဘျီခီလၢပှၤဟဲသီဖိဂီၢ်ဒီး သးဝံၣ်ဒ်သးဝံၣ်အဖျၢၣ်ဘၣ်လံန့ၣ်မ့ၢ် အခီပညီကဲလဲၣ်, ဘၣ်မနုၤဃိလၢပဘၣ်ကွဲမုာ်ယွၤသးစီဆှံဖဲလဲၣ်. ကမ့ၢ်ပဘါလီၤပၢ်ကစၢ်ယွၤဒီးကစၢ်ယ့ၣ်ၡူးခရံာ် နတၢ်သးဝံၣ်ဖျၢၣ်နကထံၣ်အိၣ်ဒီးယွၤသးစီဆှံ စ့ၢ်ကီးလၢပဘၣ်ကွဲမုာ်အီၤဖဲဖဲ ပသးဝံၣ်နီၢ်ဆိဒံး သၢဂၤတဂၤဃီတၢ်စီဆှံကစၢ်န့ၣ် ပသးဝံၣ်မၤလီၤလၢပဖိသၣ်. အဃိန့ၣ် ယအၢၣ်လီၤလၢလံာ်စီဆှံဆၢအိၣ်ဒီဒူၣ်န့ၣ် ယအၢၣ်လီၤလၢယကဟဲဟ့ၣ်လံာ်စီဆှံတနီၤ, တနံၤညါအံၤ လံာ်စီဆှံကအိၣ်ဝဲဒၣ်သၢတီၤလွံၢ်တီၤဖိ တချုးလၢပကတဲတၢ်ကစီၣ်ဘၣ်ဃးဒီးတနံၤညါအံၤနီၤ. တၢ်တခါအံၤန့ၣ် နကဘၣ်ဖးလၢနကစၢ်နီၤ. လၢညါ ယဆၢသၢလၢကနၣ်ပှၤတဲယၤတဆီတသ့ဘၣ်, ယက့ၤဖးလၢယကစၢ် ဝံၤလၢဒုး အဝဲဒၣ်လံာ်စီဆှံတဲကလဲၣ်ဒီး ပဟံးန့ၢ်ယကန့ၣ်လီၤ. ပတဆိကမိၣ်ဆါခိၣ်နူာ်လၢပူၤကွံာ်ပှၤမၤစၢၤဝဲ, ပှၤမၤလိစၢၤဝဲလၢပဖိသၣ်ခါကလဲၣ် ပဘၣ်မၤကန့ၣ်ကန့ၣ် တမ့ၢ်လၢၤဘၣ်. လံာ်စီဆှံကွဲးကလဲၣ် ဒီးပတူၢ်လိာ်ဝဲကန့ၣ်လီၤ. ဘၣ်မနုၤဃိလၢ ပဘၣ်ကွဲမုာ်ယွၤသးစီဆှံလဲၣ်. နကနၣ်အိၣ် Snow ဘါထုကဖၣ် ပကွဲမုာ်ယွၤသးစီဆှံ presence အိၣ်ဖဲဖဲ, ယွၤသးစီဆှံမ့ၢ်အိၣ်ဖဲဖဲအံၤန့ၣ် ကစၢ်ယွၤ presence အိၣ်ဖဲဖဲလီၤ. ကစၢ်ယွၤသၢဂၤလၢန့ၣ်မၤသကိးတၢ်တပူၤဃီကန့ၣ်, ပၢ်ကစၢ်ယွၤဒီးဖိခွါကစၢ်န့ၣ် သ့ၣ်ညါလံခဲအံၤအိၣ်လၢမူခိၣ်, တချုးကစၢ်ယ့ၣ်ၡူးက့ၤထီၣ်တဲဒၣ် ယကဆှၢလီၤယွၤသးစီဆှံလၢကဟဲအိၣ်လၢသုသိးသုကျါ, I will send him တဲဝဲဒၣ် ယကဆှၢလီၤအီၤ. အဃိန့ၣ် ခဲခဲအံၤ ယွၤသးစီဆှံအိၣ်လၢဟီၣ်ခိၣ်ချၢအံၤန့ၣ် အ represent ဝဲဒၣ်ပၢ်ကစၢ်ယွၤဒီးဖိခွါကစၢ်, ကစၢ်ယွၤသၢဂၤလၢမၤသကိးတၢ်အံၤကန့ၣ်. အဃိန့ၣ် ဖဲနကွဲမုာ်ဝဲဒၣ်ယွၤသးစီဆှံဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ် presence အိၣ်ဖဲအံၤစ့ၢ်ကီး, ပၢ်ကစၢ်ယွၤ presence အိၣ်ဖဲအံၤစ့ၢ်ကီး, ကစၢ်ယွၤ presence အိၣ်ဝဲဒၣ်ဖဲဖဲအံၤ. ဖဲလံာ်ယိၤဟၣ်ခိၣ် 15 ဆၢဖိ 26 တုၤလၢ 27, ကစၢ်ယ့ၣ်ၡူးခရံာ်တဲဒၣ်ကအံၤ, ပှၤမၤစၢၤတၢ်တဂၤလၢအမ့ၢ်ယွၤအသး, ပှၤမၤစၢၤတၢ်တဂၤန့ၣ်န့ၣ် လၢအမ့ၢ်မတၤလဲၣ်, ယွၤအသး, ယွၤအသးစီဆှံ. လၢလံာ်စီဆှံပူၤ နမ့ၢ်ထံၣ်ဝဲဒၣ်လၢ ယကဆှၢလီၤပှၤလၢမၤစၢၤတၢ်, ကစၢ်ယ့ၣ်ၡူးခရံာ်တဲဒၣ် ယကဆှၢလီၤလၢ helper, ပှၤမၤစၢၤတၢ်တဂၤလၢအမ့ၢ်ယွၤအသးလၢအလီၣ်ဖျါထီၣ်တၢ်မ့ၢ်တၢ်တီဘၣ်ဃးဒီးကစၢ်ယွၤ. ပှၤလၢကလီၣ်ဖျါန့ၢ်နၤတၢ်မ့ၢ်တၢ်တီလၢဘၣ်ဃးဒီးကစၢ်ယွၤန့ၣ် မ့ၢ်မတၤလဲၣ်, မ့ၢ်ဝဲဒၣ်ယွၤသးစီဆှံလီၤ. ကစၢ်ယွၤန့ၣ် နကျဲးစၢးနၢ်ပၢၢ်အီၤဒ်သိးလၢ scientist ဒ်သိးလၢနခိၣ်နူာ်တၢ်ဆိကမိၣ်တသ့ဘၣ်. နကျဲးစၢးနၢ်ပၢၢ်အီၤမ့ၢ်သ့န့ၣ် scientist ဘါယွၤဒီဒူၣ်ဒီထၢလံ, ပှၤဖျိကၠိထီဒူၣ်န့ၣ်န့ၣ် နကီ ကဲဒၣ်လၢနီၢ်သးတပၤ, အဘၣ်ဃးလၢနီၢ်သးတပၤ နကသ့ၣ်ညါတၢ်မ့ၢ်တၢ်တီ, နကသ့ၣ်ညါကစၢ်ယွၤ, နကမၤန့ၢ်ကစၢ်ယ့ၣ်ၡူးခရံာ်လၢနသးနီၢ်နီၢ်န့ၣ်န့ၣ် ပှၤလၢကထိၣ်ဟူးထိၣ်ဂဲၤနသး, ပှၤလၢကဒုးနၢ်ပၢၢ်နၤန့ၣ် မ့ၢ်ဒၣ်ယွၤသးစီဆှံလီၤ. အကဲတၢ်တခါလၢနတဘၣ်ဆိကမိၣ်ဆါနခိၣ်နူာ်ဘၣ်. နဒ်ဆိကမိၣ်ဆါနခိၣ်နူာ်ဒ်နၢ်တပၢၢ်, အဘၣ်အကဲလၢနီၢ်သးတပၤ ဖဲနဟဲသးဝံၣ်တၢ်, နဘံၣ်မဲာ် နအိၣ်လၢတၢ်ဘှ့ၣ်တၢ်ဘှီၣ်အလီၢ်, ကစၢ်ယွၤတ့လီၤဝဲန့ၣ် ပအိၣ်လၢပပူၤန့ၣ် အိၣ်လၢ spirit, ယွၤသးစီဆှံမၤတၢ်ဆီတလဲပသး, အဒုးထံၣ်ပှၤလၢနီၢ်သးတၢ်ထံၣ်တဖၣ်န့ၣ် ဒုးထံၣ်ပှၤ ဒုးနၢ်ပၢၢ်ပှၤတၢ်လီၣ်ဖျါသ့ၣ်တဖၣ်လၢဘၣ်ဃးဒီးကစၢ်ယွၤ တဲဒၣ်ကအံၤ, ကဟဲဝဲလၢပၢ်အအိၣ်န့ၣ်လီၤ. ယကမၢလီၤလၢပၢ်အအိၣ်ဆူသုအိၣ်, ဒီးအဝဲဒၣ်ကအုၣ်အသးလၢယဂ့ၢ်ယကျိၤ, ဒီးသုဝဲစ့ၢ်ကီး သုကအုၣ်သုသးလၢယဂ့ၢ်. ကစၢ်ယ့ၣ်ၡူးခရံာ်တဲဒၣ်တုၤလၢယွၤသးစီဆှံဟဲလၢန့ၣ် ကဟဲမၤမတၤလဲၣ်ဖဲန့ၣ် တဲဝဲ, တဲဒၣ် He will testify of me. အဝဲကဒုးသ့ၣ်ညါဝဲဒၣ်ကစၢ်ယ့ၣ်ၡူးခရံာ်ဆူနအိၣ်. ကစၢ်ယ့ၣ်ၡူးတဲဒၣ် He will testify of me. ယွၤသးစီဆှံန့ၣ် ကအုၣ်အသးလၢယဂ့ၢ် ကစၢ်ယ့ၣ်ၡူးခရံာ်တဲဒၣ်အံၤန့ၣ်, အဝဲန့ၣ်တထံၣ်, တုၤလၢယွၤသးစီဆှံဆှၢအီၤနၤဆူကစၢ်ယ့ၣ်ၡူးခရံာ်အအိၣ်, ဒုးသ့ၣ်ညါနၤဘၣ်ဃးဒီးကစၢ်ယ့ၣ်ၡူးခရံာ်, ဒုးနၢ်ပၢၢ်အါထီၣ်နၤဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်အဲၣ်, ဒုးပလၢၢ်နၤဘၣ်ဃးဒီးကစၢ်ယ့ၣ်ၡူးခရံာ်လၢမ့ၢ်ဝဲဒၣ်ကစၢ်လၢအမူဝဲနီၢ်နီၢ်, တမ့ၢ်သိးလၢပသ့ၣ်ညါ မ့ၢ်သိးလၢပဖိသၣ်ခါကန့ၣ်တမ့ၢ်ဘၣ်, အကဲသိးလၢနီၢ်သးအ connect လံ. တုၤလၢယွၤသးစီဆှံဒုးသ့ၣ်ညါနၤ လီၣ်ဖျါနၤဘၣ်ဃးဒီးကစၢ်ယ့ၣ်ၡူးခရံာ်ဘျီဒုန့ၣ် ကစၢ်ယ့ၣ်ၡူးခရံာ်တဲဒီးဝဲဒ်လဲၣ်, န့ၣ်လၢသုကအုၣ်သုသးလၢယဂ့ၢ်, ဝံၤမးလၢနၤနၤယၤပကဘၣ်လဲၤတဲပှၤဂၤဘၣ်ဃးဒီးကစၢ်ယ့ၣ်ၡူးခရံာ် ဘၣ်မနုၤဃိလၢဘၣ်လီၤလီၤပလဲၤ ပှၤတဂၤပကွၢ်ပဘါထုကဖၣ်ဒ်သိးလၢကဘျါပဘါထုကဖၣ်တဘူၣ်ဘၣ်လီၤ. ပတဲလၢပသ့ၣ်ညါကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်တဲဒၣ် လဲၤယအိၣ်ဒီးသု, တၢ်လီၤလးသ့ၣ်တဖၣ်ကလူၤပိာ်ထွဲသု, နာ်က့ ပမ့ၢ်ထံၣ်ပှၤတဂၤ ပတဲအဒိ အဆိက့ အဟးတသ့ဘၣ်မတၤ ပကလဲၤ lay hand ပဘါထုကဖၣ်တဘူၣ်, ဘၣ်မနုၤဃိလီၤ. ခီဖျိလၢပတသ့ၣ်ညါကစၢ်ယ့ၣ်ၡူးခရံာ်ဒံးဘၣ်. ပလိၣ်ဘၣ်ယွၤသးစီဆှံ လၢအက reveal န့ၢ်ပှၤကစၢ်ယ့ၣ်ၡူးခရံာ်လၢမ့ၢ်တၢ်မ့ၢ်တၢ်တီ အဘၣ်လၢနီၢ်သးတပၤဒီး, အဃိန့ၣ် လၢတၢ်အံၤခါန့ၣ် အဃိန့ၣ် ပှၤလၢကဒုးသ့ၣ်ညါန့ၣ် ပှၤလၢကဒုးလီၣ်ဖျါထီၣ်ကစၢ်ယ့ၣ်ၡူးခရံာ် လၢမ့ၢ်ကစၢ်လၢနီၢ်နီၢ် လၢမ့ၢ်ကစၢ်လၢအမူဝဲ, လၢမ့ၢ်ကစၢ်လၢအသ့တၢ်ခဲလၢာ်, လၢမ့ၢ်ကစၢ်လၢအဂ့ၤဝဲ, လၢမ့ၢ်ကစၢ်လၢအကွၢ်လီၤနၤခဲခဲနီၢ်ကီၢ်ကီၢ်လီၤ presence အိၣ်လီၤညီဖဲပဆိပကျါဖဲဖဲအံၤန့ၣ် နကဆိကမိၣ်န့ၢ်အီၤလၢနခိၣ်နူာ်တန့ၢ်ဘၣ်. ပှၤလၢမၤဝဲသ့အိၣ်လီၤယွၤသးစီဆှံလီၤ. ယွၤသးစီဆှံ ဟဲလီၣ်ဖျါကစၢ်ယ့ၣ်ၡူးခရံာ်လၢနပူၤ, အဃိန့ၣ် ဖဲပသးဝံၣ်တၢ်န့ၣ် အခီပညီယန့ၣ် ပသးဝံၣ်ဘၣ်ဃးဒီးယွၤသးစီဆှံ, သးစီဆှံကစၢ် ပကွဲမုာ်နၤန့ၣ်, ဖဲနသးဝံၣ်ခါန့ၣ်ကန့ၣ်, နသးဝံၣ်လၢဒ်န့ၣ် နသးန့ၣ်အိးထီၣ်ဟိဟိလီၤ. တလိၣ်ဆိကမိၣ်ဆါတၢ်နီတမံၤဘၣ်. ပျဲယွၤသးစီဆှံမၤတၢ်လၢနသးပူၤ, ပျဲယွၤသးစီဆှံလီၣ်ဖျါထီၣ်ကစၢ်ယ့ၣ်ၡူးခရံာ်တၢ်အဲၣ်လၢနသးကံၢ်ပူၤ, ပျဲယွၤသးစီဆှံဒုးထံၣ်နၤဘၣ်ဒီးကစၢ်ယ့ၣ်ၡူးခရံာ်, အကဲဒၣ်လၢနီၢ်သးတၢ်ထံၣ် နီၢ်နီၢ်ကီၢ်ကီၢ်လီၤ တၢ်တခါအံၤနီၤ. အဃိန့ၣ် ပှၤတဂၤတဂၤန့ၣ်န့ၣ် ပှၤစူၢ်နာ်တၢ်ဖိတဂၤတဂၤန့ၣ် revelation ယွၤသးစီဆှံတၢ်လီၣ်ဖျါလၢအပူၤ ဘၣ်ဃးဒီးကစၢ်ယ့ၣ်ၡူးခရံာ်တဂၤတဂၤန့ၣ် တထဲသိးလိာ်သးဘၣ်. နကွၢ်ပှၤဘၣ်ဂၤတၢ်နးဆူၣ်ရၣ်, ပှၤဘၣ်ဂၤတၢ်နးဒိၣ်ရၣ်, ပှၤဘၣ်ဂၤဟီဒုးတၢ်နးစှၤ ဘၣ်ကိၢ်ဘၣ်ဂီၤ ပျံၤတၢ်ဖုးတၢ်ခီဖျိလၢ တမၤန့ၢ်ကစၢ်ယ့ၣ်ၡူးခရံာ်နီၢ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 ်ဘၣ်န့ၣ် အိၣ်က့ၤ ပှၤတဘၣ်နီၢ်နီၢ်ဒုးသးဒ့ဒီ, ဘၣ်မနုၤဃိလဲၣ်, ကစၢ်ယွၤန့ၣ် အ ready လၢကမၤစၢၤနၤ, ယွၤသးစီဆှံအ ready လၢအကမၤပှဲၤဝဲဒၣ်နသး, နာ်က့ အလိၣ်လၢပှၤဟီၣ်ကဝီၤဖိတဂၤဂၤ တၢ်ဃုဝဲဒၣ်ကစၢ်ယွၤထဲထဲလဲၣ်, အတၢ်လိၣ်ဘၣ်ဒၣ်ယွၤသးစီဆှံတၢ်မၤစၢၤထဲလဲၣ်, ဒီး မုၢ်မဆါတနံၤညါအံၤ ပှၤတနီၤ ပျံၤအီၤဒီးလၢယွၤသးစီဆှံ အိၣ်ကၠီၤစၢၤဒီးလၢယွၤသးစီဆှံ, နာ်က့ဒီးဘါကဒီးကစၢ်ယ့ၣ်ၡူးခရံာ်က့ၤ, နမ့ၢ်ဘါကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်တဲနၤဒီး ယကဆှၢလီၤပှၤလၢဟဲမၤစၢၤနၤ လၢမ့ၢ်ဝဲဒၣ်ယွၤသးစီဆှံ. အဃိန့ၣ် ပှၤတဂၤလၢကစၢ်ယ့ၣ်ၡူးခရံာ်မ့ၢ်ဆှၢလီၤန့ၣ် သုလိၣ်ဘၣ်ပျံၤဧါ, တလိၣ်ဘၣ်ပျံၤဘၣ်. နဘၣ်သုးဘူးဒီးသးဘၣ်. အဘၣ်မနုၤလဲၣ် ပှၤလၢအကလီၣ်ဖျါထီၣ်ကစၢ်ယ့ၣ်ၡူးခရံာ် ဆူနသူၣ်ကံၢ်သးလဲအပူၤန့ၣ် မ့ၢ်ထဲလီၤယွၤသးစီဆှံလီၤ. အဃိန့ၣ် မ့ၢ်တၢ်ရ့ဒိၣ်လၢ ပတၢ်ဘူၣ်တၢ်ဘါကိးဘျီဒဲးန့ၣ် ပကွဲမုာ်ဒၣ်ယွၤသးစီဆှံ, ပဃ့လၢယွၤသးစီဆှံကမၤပှဲၤပှၤ, ပဃ့လၢယွၤသးစီဆှံကလူလီၤကစၢ်ယွၤတၢ်အဲၣ်လၢပသးကံၢ်ပူၤ ဒ်သိးလၢပအဲၣ်ဆၢဝဲဒၣ်ကစၢ်ယွၤကန့ၢ် ဒ်သိးလၢပအဲၣ်ဆၢပှၤလၢပဃၢၤကန့ၢ်. ဖဲလံာ်ရိမ့ၤအခိၣ် 5 ဆၢဖိ 5 န့ၣ် လံာ်စီဆှံပာ်ဖျါဝဲကဲအံၤ, တဲဒၣ်ကစၢ်ယွၤလူလီၤဂာ်လီၤအတၢ်အဲၣ်လၢပသးပူၤခီဖျိ မတၤလဲၣ်, သးစီဆှံ. လံာ်စီဆှံကွဲးယၤန့ၣ် ကစၢ်ယွၤလူလီၤဂာ်လီၤအတၢ်အဲၣ်လၢပသးပူၤခီဖျိသးစီဆှံ. ပတဲလၢပအဲၣ်ယွၤ ပအဲၣ်ယွၤတမ့ၢ်ဘၣ်. နလိၣ်ဘၣ်ယွၤသးစီဆှံ လူလီၤဝဲဒၣ်ကစၢ်ယွၤတၢ်အဲၣ်တဂၤန့ၣ်, နဃ့ကစၢ်ယွၤသ့. နကွၢ်ပှၤတနီၤလၢသုးဘူးသးဒီးကစၢ်ယွၤနီၢ်နီၢ်န့ၣ် ပၢၢ်တုၤဒၣ်လဲာ်လၢ တူၢ်သံသးမးဘူးဒံး ခီဖျိမတၤလီၤ, ပှဲၤဒီးယွၤသးစီဆှံ. ယွၤသးစီဆှံလူလီၤဝဲဒၣ်ကစၢ်ယွၤတၢ်အဲၣ်လၢအသးကံၢ်ပူၤ. ကစၢ်ယွၤန့ၣ် နအဲၣ်ဆၢအီၤဒ်သိးလၢပှၤဟီၣ်ခိၣ်ဖိတၢ်အဲၣ်န့ၣ် အတညီဘၣ်. နအဲၣ်ဆၢအီၤကီမး လၢနကစၢ်ဂံၢ်ဘါန့ၣ်, လၢနသနၢၣ်န့ၣ် နဘၣ်ကျဲးစၢး, နဘၣ်ကျဲးစၢးမၤ, နဘၣ်ကျဲးစၢး discipline နမူနဒါအိၣ်, လၢနဂဲၤဆၢထၢၣ်ဂီၤခီ နသူၣ်တၢ်ဆၢထၢၣ်ဒီးကစၢ်ယွၤမ့ၢ်ဂ့ၤ, ကိးနွံဒဲး နဆၢတဲာ်နသးလၢနကဟဲဖဲဖဲမ့ၢ်ဂ့ၤ, ဟဲကနၣ်ကစၢ်ယွၤကလုၢ်ကထါမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် ကစၢ်ယွၤတမၤဆူၣ်နၤဘၣ်. နဂဲၤထၢၣ်တဂီၤညါ နထူးမဲသ့ နထူးမဲသ့, နလုၢ်ထံသ့ နတလုၢ်ထံသ့, ကစၢ်ယွၤတမၤဆူၣ်နၤဘၣ်. န့ၣ်ခါနကစၢ်တၢ်ဃုထၢ န့ၣ်ခါန့ၣ် နဘၣ်ဆၢတဲာ်နသးလၢနကဟဲဖဲအံၤ, နကဃုကစၢ်ယွၤ, နကအီၣ်ထီၣ်ကနၣ်ကလုၢ်ကထါ, နကဟဲပာ်ဖှိၣ်သးစံးထီၣ်ပတြၢၤကစၢ်ယွၤ, နကဘါစၢၤနဖိတၢ်, တၢ်သ့ၣ်တဖၣ်နကစၢ်တၢ်ဆၢတဲာ်လဲၤလဲၤလီၤ. မ့ၢ်တုၤလၢနဆၢတဲာ်နမၤလံဘျီဒုန့ၣ်န့ၣ်, ဖဲနဆၢတဲာ်ဒီးနမၤဆၢကတီၢ်ခါန့ၣ်န့ၣ် ပှၤလၢက transform နၤ, ပှၤလၢအကဆီတလဲနၤ လၢနသးပူၤန့ၣ် လၢကီၢ်ခီ လၢတၢ်ဘှ့ၣ်တၢ်ဘှီဆၢကတီၢ်မ့ၢ်ဂ့ၤ, လၢပသးဝံၣ်စံးထီၣ်ပတြၢၤကစၢ်ယွၤဆၢကတီၢ်ခါမ့ၢ်ဂ့ၤ, ပှၤလၢကဟဲထိၣ်ဖိထိၣ်ဂဲၤနသး, ပှၤလၢကလီၣ်ဖျါထီၣ်ဒုးပလၢၢ်နၤ ဘၣ်ဃးလၢကစၢ်ယွၤတၢ်အဲၣ်အါထီၣ်အါထီၣ်န့ၣ် မ့ၢ်ဒၣ်ယွၤသးစီဆှံလီၤ. ပလဲၤဘါသကိးယွၤလၢပှၤဟံၣ်ပှၤဃီမတၤန့ၣ် နကနၢ်ဟူပှၤဘါထုကဖၣ်လီၤမ့ၢ်ဧါ. ပဝဲလၢယွၤသးစီဆှံစိကမီၤ နနၢ်ဟူပှၤဘါထုကဖၣ်ယၤန့ၣ်, ပကွဲမုာ်ဝဲဒၣ်ယွၤသးစီဆှံလၢကဟဲလီၤလၢပသိးပကျါ, တၢ်ထုကဖၣ်သ့ၣ်တဖၣ်န့ၣ် နမ့ၢ်နၢ်ဟူန့ၣ် အခီပညီန့ၣ် ကကန့ၣ်လီၤ. နအံၤဒုးအါစုအါဘျီ ပပာ်သူၣ်ပာ်သးဒီး ပတန့ၢ်တဲလဲၢ်ထီၣ်အဂ့ၢ်အကျိၤတဲနၢ်ပၢၢ်အါထီၣ်ဝဲဒၣ် ဘၣ်ဃးဒီးယွၤသးစီဆှံအတၢ်မၤလၢဟီၣ်ခိၣ်ချၢအံၤ ဒီးလၢပသိးပကျါ ဒီးလၢပသူၣ်ကံၢ်သးလဲအပူၤဘၣ်. အဃိန့ၣ်ဖဲအံၤကွဲးရှဲရှဲလီၤ. ကစၢ်ယွၤလူလီၤဂာ်လီၤအတၢ်အဲၣ်လၢပသးပူၤခီဖျိသးစီဆှံ. အဃိန့ၣ် နခ့ဘါထုကဖၣ်လၢကစၢ်ယွၤ လူလီၤဘၣ်နတၢ်အဲၣ်လၢယသးကံၢ်ပူၤ, ယဃ့လၢယွၤသးစီဆှံကလူလီၤနတၢ်အဲၣ်လၢယသးကံၢ်ပူၤ, ဒ်သိးလၢယအဲၣ်ဆၢနၤကန့ၢ်အါထီၣ်, ဒ်သိးလၢယကအဲၣ်ဖးနကလုၢ်ကထါအါထီၣ်, ဒ်သိးလၢယကအဲၣ်ဃုနၤအါထီၣ်, ဒ်သိးလၢယအဲၣ်ပှၤလၢယဃၢၤကန့ၢ်, နဃ့ဘါထုကဖၣ်ယၤန့ၣ် လဲၤဒီးလၢမးသဲအခိၣ် 3 ဆၢဖိ 11 တုၤလၢ 12. ဖဲအံၤန့ၣ် စီၤယိၤဟၣ်ဘျၢထံန့ၣ်န့ၣ် တဲဝဲဒၣ်ယဲလဲၣ်, စီၤယိၤဟၣ်ဘျၢထံန့ၣ် ကဲဒၣ်ပှၤတဂၤလၢအကတီၤပာ်န့ၢ်ကစၢ်ယ့ၣ်ၡူးခရံာ်အကျဲ ဒီးအဘျၢကစၢ်ယ့ၣ်ၡူးခရံာ်လၢထံ. ဖဲအံၤစီၤယိၤဟၣ်ဘျၢထံန့ၣ် တဲဝဲဒၣ်ယဲအံၤ, ယကဘျၢသုလၢထံလၢတၢ်ပီၢ်ယၢ် ဒီးတၢ်ဃၣ်လီၤက့ၤသုသးအဂီၢ်လီၤ. ဘၣ်ဆၣ်ပှၤလၢအကဟဲလၢယလီၢ်ခံတဂၤန့ၣ် ကဘျၢသုလၢသးစီဆှံ ဒီးမ့ၣ်အူန့ၣ်လီၤ. ကဘျၢသုလၢသးစီဆှံဒီးမတၤလဲၣ်, မ့ၣ်အူ. အဃိန့ၣ်န့ၣ် တဘျီခီနသးဝံၣ်ဘၣ်ဒီး ယွၤသးစီဆှံမ့ၣ်အူ, ကစၢ်ယွၤမ့ၣ်အူ, မၤပှဲၤတၢ်လီၢ်အံၤ လၢနမ့ၣ်အူစီဆှံ တၢ်သးဝံၣ်ယၤန့ၣ် နကနၢ်ဟူဘၣ်. လၢပဒိၣ်ထီၣ်ဘၣ်န့ၣ် ပနၢ်ဟူဘၣ်လံလၢတၢ်ဘျၢထံန့ၣ် ပနၢ်ဟူဘၣ်ပသ့ၣ်ညါကိးဂၤဒဲးလီၤ. ယဲနၤယဒိၣ်ထီၣ်ဘၣ်န့ၣ် ယဘျၢထံစ့ၢ်ကီးလီၤ. ဒီးတၢ်ဘျၢထံန့ၣ် ပှၤကဘၣ်ဘျၢကိးဂၤဒဲးလီၤ. လၢကစၢ်ယွၤကလုၢ်ကထါအပူၤန့ၣ် မၢလီၤဝဲဒၣ်လၢ နကဘၣ်ဘျၢထံ. နအံၤဟီဒုး ဘၣ်ဃးလၢတၢ်ဘျၢသုလၢသးစီဆှံ ဒီးမ့ၣ်အူဟီဒုးမး သုနၢ်ဟူပူၤဘျီဘျီ, ယဲလၢညါတနၢ်ဟူနီတဘျီဘၣ်, တၢ်ယတအိးထီၣ်ဖးလံာ်စီဆှံနီတဘျီဒီး, ယလၢဒုးယဖးလၢဒုး, Okay, မ့မ့ၢ်ကန့ၣ်န့ၣ် ပှၤလၢကဘျၢဝဲဒၣ်နးနးယၤယၤလၢယွၤသးစီဆှံ ဒီးကဘျၢဝဲဒၣ်နးနးယၤယၤလၢ မ့ၣ်အူန့ၣ်န့ၣ် မ့ၢ်ဝဲဒၣ်မတၤလဲၣ်, လံာ်စီဆှံပာ်ဖျါဖဲ မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်. ဖဲအံၤ စီၤယိၤဟၣ်ဘျၢထံတဲဝဲဒၣ် He will baptize you with Holy Spirit and fire. အဝဲကဘျၢသုလၢသးစီဆှံ ဒီးမ့ၣ်အူ. အဃိန့ၣ်န့ၣ် နဃ့ကစၢ်ယ့ၣ်ၡူးခရံာ်သ့လီၤ. ပှၤလၢကဘျၢနၤလၢသးစီဆှံ, ခီပညီ နလီၢ်ကီလၢနပှဲၤဒီးယွၤသးစီဆှံ, ဒ်သိးလၢ နကအဲၣ်ဆၢကစၢ်ယွၤမ့ၢ်ဂ့ၤ, ဒ်သိးလၢနအဲၣ်ပှၤလၢနဃၢၤမ့ၢ်ဂ့ၤ, နတဲဒီးကစၢ်ယ့ၣ်ၡူးခရံာ်န့ၣ်လီၤ. ကစၢ်ယ့ၣ်ၡူးခရံာ်, ယဖးလံာ်စီဆှံတတီၤအံၤ ဖဲလံာ်မးသဲခိၣ် 3 ဆၢဖိ 11 တုၤလၢ 12 န့ၣ် မ့ၢ်ကဲဃဲဒီး အဖျါအီၤလၢနၤန့ၣ် နမ့ၢ်ပှၤလၢကဘျၢယၤလၢယွၤသးစီဆှံဒီးမ့ၣ်အူ. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ် ခဲအံၤယဃ့နၤလၢ နကဘျၢယၤ. တၢ်လၢဘျၢဘျၢန့ၣ်န့ၣ် ခီပညီ နပှဲၤဒီးယွၤသးစီဆှံ, နပှဲၤဒီးယွၤသးစီဆှံစိကမီၤ, ကန့ၣ်လီၤ. နအိၣ်မူလၢဟီၣ်ခိၣ်ချၢအံၤန့ၣ် နလဲၤထဲလီၤလၢကစၢ်ယွၤကလုၢ်ကထါတခါလီၤတန့ၢ်ဘၣ်, ဘၣ်လဲၤခံပၤခံပၤနီၤ. ကစၢ်ယွၤကလုၢ်ကထါနဘၣ်ဖးဆူၣ်ဆူၣ် ကနၣ်ဆူၣ်ဆူၣ် ပျဲမ့ၢ်သ့ဃၢၤနၤဆူၣ်ဆူၣ်, နတကတီၢ်ဃါန့ၣ် နဘၣ်ဃ့စ့ၢ်ကီးလၢ ယွၤသးစီဆှံစိကမီၤကမၤစၢၤနၤ, အကဘၣ်လဲၤတွဲဃုာ်လိာ်သး, ကစၢ်ယွၤကလုၢ်ကထါ ဒီးကစၢ်ယွၤစိကမီၤ ဟဲခီဖျိယွၤသးစီဆှံ. အဃိန့ၣ်န့ၣ် ဖဲဖဲအံၤန့ၣ် လံာ်စီဆှံကွဲးဝဲဒၣ်နီၤ, အံၤကွဲးဝဲဒၣ်အံၤ, ကဘျၢသုလၢသးစီဆှံဒီးမ့ၣ်အူန့ၣ်လီၤ. အဝဲဒၣ်စိကမီၤဒိၣ်န့ၢ်ယၤဒီး ယတကြၢးဒၣ်လဲာ်လၢယကစိာ်အခီၣ်ဖံးဘၣ်လီၤ. စီၤယိၤဟၣ်ဘျၢထံတဲဒၣ် ပှၤတဂၤန့ၣ်န့ၣ် အစိကမီၤဒိၣ်န့ၢ်ယၤ. တၢ်လၢစီၤယိၤဟၣ်ဘျၢထံန့ၣ် ဖဲဆၢကတီၢ်ဖဲန့ၣ်အခါန့ၣ် ပှၤပာ်ကဲအီၤဒၣ် ပှၤပာ်လၢသရၣ်ဒိၣ်သမါထီဖးဒိၣ်ဒိၣ်ကတၢၢ်နီၢ်ဆိတဂၤလၢပှၤယူဒၤဖိအကျါ. နာ်က့တုၤလၢကစၢ်ယ့ၣ်ၡူးခရံာ်ဟဲထံၣ်အီၤန့ၣ်န့ၣ် တဲဒၣ်ပှၤတဂၤအံၤန့ၣ် အစိကမီၤဒိၣ်န့ၢ်ယၤ အလီၢ်လၤဒိၣ်န့ၢ်ယၤ. ဒိၣ်ထဲလဲၣ်ဒိၣ်န့ၣ်န့ၣ် ယကစိာ်အခီၣ်ဖံးဒၣ်လဲာ်န့ၣ် ယတကြၢး ယတတၢ်လၢကဘၣ်စိာ်အခီၣ်ဖံးဘၣ်. စီၤယိၤဟၣ်ဘျၢထံတဲဝဲဒ်န့ၣ်, ပှၤတဂၤအံၤဟီဒုန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. နမ့ၢ်ဖးထံထံနီၤ, ဖဲအဆၢဖိ 12 န့ၣ်, အဆၢဖိ 11 တုၤလၢအဆၢဖိ 12 န့ၣ်န့ၣ်, အလဲၤဝဲဒၣ်တစဲးဃီနီၤ, နဖးထံထံန့ၣ်, ဖဲစီၤယိၤဟၣ်ဘျၢထံတဲဝဲဒၣ် ကစၢ်ယ့ၣ်ၡူးခရံာ် အကဘျၢသုလၢသးစီဆှံဒီးမ့ၣ်အူန့ၣ်လီၤ. လၢပိာ်ထွဲထီၣ်ခံတထံၣ်ဃီန့ၣ်မတၤလဲၣ်, အဝဲဒၣ်အစိကမီၤဒိၣ်န့ၢ်ယၤဒီး ယတကြၢးဒၣ်လဲာ်လၢယကစိာ်အခီၣ်ဖံးဘၣ်လီၤ. လၢလဲၤလၢ 12 န့ၣ်, တဲဒၣ် ကီၢ်လဲၢ်အိၣ်လၢအစုပူၤ တဲဝဲဒၣ်, လၢအကပညၢပှံာ်ဖ့တဖၣ်, ဒီးအဝဲကမၤပျီ အကြဲးဒီးဂၢ်ဖှိၣ်က့ၤဘုလၢဖီပူၤ, ဘုအီၤဒုမ့ၢ်မတၤလဲၣ်. ဘုန့ၣ်န့ၣ်မ့ၢ်ဝဲဒၣ်နၤနၤယၤယၤ, သုဖးဘၣ် parable တၢ်ဒိတၢ်တဲာ်လၢ ဘုဒီးနီၢ်ဆံးစၢ်ယၤ မုၢ်တနံၤန့ၣ် ကစၢ်ယ့ၣ်ၡူးခရံာ်ကမၢမူခိၣ်လူၤဟဲခွဲးဝဲဒၣ်ဘုဒီးနီၢ်ဆံးစၢ်. တၢ်လၢဘုဒီးနီၢ်ဆံးစၢ်န့ၣ်န့ၣ် အဖျါ နမ့ၢ်ကွၢ်ယံာ်ယံာ်န့ၣ် အဖျါလီၤဂာ်လိာ်သးလီၤ. နာ်က့ဟီဒုန့ၣ် နမ့ၢ်လဲၤဘူးဘူးန့ၣ် အကဲဘုတခါ နီၢ်ဆံးစၢ်တခါ. အခီပညီဒ်လဲၣ်, အခီပညီတဘျီခီလၢသရိာ်ပူၤန့ၣ် နကွၢ်န့ၣ် အဖျါလီၤပှၤခရံာ်ဖိကိးဂၤဒဲးလီၤ. အဖျါလီၤဂာ်လိာ်သးလီၤ. နာ်က့မုၢ်တနံၤန့ၣ်န့ၣ် ကစၢ်ယွၤကဟဲခွဲးဝဲ ဘုဒီးနီၢ်ဆံးစၢ်. ဘၣ်မနုၤအဃိလဲၣ်, ပှၤခရံာ်ဖိလၢအိၣ်မူလၢပီၢ်ယၢ်လီၤသး, အိၣ်မူလၢလဲၤဒီးကစၢ်ယွၤနီၢ်နီၢ်, ဒီးပှၤတဒူၣ်လၢအဖျါလီၤဂာ်ပှၤခရံာ်ဖိနာ်က့လီၤသးထွံၣ်မံၤ, ဘၣ်သ့ၣ်ဟဲလၢသရိာ်ကဟဲ ဟဲဃုသ့ၣ်ညါဘၣ်, ဟဲကူၣ်ထီၣ်တၢ်တဂ့ၤတဝါ, ကူၣ်ထီၣ်တၢ်အၢတၢ်သီမတၤကန့ၣ်အိၣ်က့, ဟဲလၢဒ်သိးဟဲဃုဝဲဒၣ် ပှၤပိာ်မုၣ်ဂၤ လၢခံလၢဖျီသးဒီးပိာ်မုၣ်ဂၤန့ၣ် ဝံၤလၢဂဲၤဂဲၤလၢ တွံၢ်ဖးထီလိာ်ညီဝဲတမ့ၢ်တၢ်ဟဲဘါယွၤလၢၤ. တၢ်နအိၣ်ဒီမါဝၤလံလၢ အဝဲတဂၤကလဲၤလၢသရိာ်အဝဲဂၤဒီး အဲၣ်ဒိးလဲၤထီၣ်ဒီးလၢကစၢၢ်, ဝံၤလၢတကဲထီၣ်လၢၤလၢဂဲၤဂဲၤဂဲၤ, ခီပညီတဘျီခီနကွၢ်လၢသရိာ်ပူၤန့ၣ် အဖျါလီၤဂာ်လိာ်သးလီၤဘုဒီးနီၢ်ဆံးစၢ်. နာ်က့မုၢ်တနံၤန့ၣ် ကစၢ်ယ့ၣ်ၡူးခရံာ်ကဟဲခွဲးဝဲဒၣ်, ကမၢမူခိၣ်လူၤခွဲးဝဲဒၣ်ဘုဒီးနီၢ်ဆံးစၢ်. မ့မ့ၢ်လၢဘုန့ၣ်န့ၣ် မ့ၢ်ဝဲဒၣ်နၤနၤယၤယၤ ပှၤစူၢ်နာ်တၢ်ဖိ, လံာ်စီဆှံဒိလီၤဝဲဒၣ်န့ၣ်ဘု. ဖဲဖဲအံၤန့ၣ် တဲဝဲ ကစၢ်ယ့ၣ်ၡူးခရံာ်န့ၣ် တဲဝဲဒၣ် လၢအစုလိၤန့ၣ်အိၣ်ဒီးကီၢ်လဲၢ်တဲဝဲဒၣ်. ပှၤကညီဒုးကျိးထံဝဲဒၣ်လၢကီၢ်လဲၢ်အီၤဒုဒီး တၢ်ပှၤကညီဒုးအမၤဘုအီၤဒုး အမၤဒီးကီၢ်လဲၢ်န့ၣ်, ဘုအဖ့မတၤဒုန့ၣ် ကဘၣ်ဖျိးထီၣ်ဝံၤမး. ဘုန့ၣ်ကဲဝဲဒၣ်နၤနၤယၤယၤ, ဘုအဖ့မတၤဒုန့ၣ် ကဲဝဲဒၣ်ဒ်သိး တၢ်ကမိၣ်ဃံၣ်ဃူးလၢအိၣ်လၢပလိၤလၢတဂ့ၤတဝါဘၣ်ဒုန့ၣ်န့ၣ်, တၢ်တဂ့ၤတဝါဘၣ်ဒုန့ၣ်န့ၣ်, အကဲ မ့ၢ်တၢ်သူၣ်အ့န့သးအ့န့ဧါ, တၢ်သူၣ်က့ၣ်သးကါဧါ, တၢ်ကၢၣ်တၢ်ကျံဧါ, တၢ်လၢအတြီဃာ်နၤလၢ နကသုးဘူးနသးဆူကစၢ်ယွၤအအိၣ်မ့ၢ်ဂ့ၤ, တၢ်လၢနထူၣ်ဖျဲးတန့ၢ်ဘၣ်, ဒ်သိးပှၤတနီၤလၢ drug addiction မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်န့ၣ် ကစၢ်ယွၤအဲၣ်ဒိးမၤထူၣ်ဖျဲးနၤ, ကစၢ်ယွၤတ judge နၤဘၣ်နီၤ, ဒ်သိးလၢ တၢ်တခါလၢနပတုာ်အီၤတန့ၢ်ဘၣ်, နအဲၣ်ဒိးပတုာ်နသ့ၣ်ညါ, နပတုာ်တန့ၢ်ဘၣ်, နကျဲးစၢးလၢနဂံၢ်နဘါတန့ၢ်ဘၣ်, တၢ်တခါန့ၣ်န့ၣ် အကဲဒၣ် ဘုအဖ့မတၤဒုန့ၣ်, တၢ်ကမိၣ်ဃံၣ်ဃူးမတၤဒုန့ၣ်န့ၣ်, ဘုန့ၣ်ကဲဒၣ်နၤနၤယၤယၤ. အဃိန့ၣ် ဖဲအံၤန့ၣ် တဲဝဲဒၣ်မတၤလဲၣ်, လၢကစၢ်ယ့ၣ်ၡူးခရံာ်အလိၤနီၤ, အအံၤန့ၣ် လံာ်စီဆှံဟ့ၣ်ဒိလီၤဝဲဒၣ်လၢတၢ်ဒိတၢ်တဲာ်နီၤ, ကစၢ်ယ့ၣ်ၡူးခရံာ်အစုလိၤန့ၣ် အိၣ်ဒီးကီၢ်လဲၢ်တဘ့ၣ်တဲဝဲဒၣ်. နမ့ၢ်ကွၢ်လၢတၢ်ဂီၤန့ၣ် ပှၤအံၣ်စရ့လး အမၤဘုလၢညါဝဲတသူကီၢ်လဲၢ်ဘၣ်. အမ့ၢ်ပှဲၤဝဲဒၣ်ဘုအဖ့န့ၣ် အဝဲအမၤယဲအံၤ အခွဲးထီၣ်ဝဲယဲအံၤလၢကလံၤကျါ, လၢ ခီပညီအိၣ်တီၢ်ထဲဘုလီၤ. လၢဘုအဖ့ကမိၣ်ဃံၣ်ဃူးမတၤဒုန့ၣ် ဖျိးလၢကလံၤကျါလီၤ. ဖျိးလၢကလံၤကျါတကးဒံးဘၣ်န့ၣ် တၢ်လၢယအဲၣ်ဒိးမၢနမၤန့ၢ်လံာ်စီဆှံတဆၢအံၤနီၤ, တနွံညါအံၤန့ၣ် နမ့ၢ်မၤန့ၢ်လံာ်စီဆှံတဆၢအံၤန့ၣ်န့ၣ် အကဲတၢ် revelation တၢ်လီၣ်ဖျါဖးဒိၣ်လံ လၢပဝဲဒၣ်ဂီၢ်ကိးဂၤဒဲး. တဲဒၣ်ယဲအံၤ ဖဲအဆၢဖိ 12 န့ၣ် တဲဝဲဒၣ်, မ့မ့ၢ်ဖ့တဖၣ်န့ၣ် ကဆူးထီၣ်ကွံာ်ဝဲလၢမ့ၣ်အူ, မတၤကဆူးထီၣ်ကွံာ်ဝဲလဲၣ်, ကစၢ်ယ့ၣ်ၡူးခရံာ်. ဘုအဖ့န့ၣ်တဲဒၣ်နီၤ, လၢအလီၤပံာ်နီတဘျီဘၣ်န့ၣ်လီၤ. ဒီးမ့ၣ်အူလၢအလီၤပံာ်တသ့နီတဘျီဘၣ်န့ၣ် ပှၤတနီၤန့ၣ်န့ၣ် နၢ်ပၢၢ်ကမၣ်ဝဲဒၣ်လၢ မ့ၣ်အူလၢလီၤပံာ်တသ့နီတဘျီဒီး ကဘၣ်ကဲဒၣ်လရာ်ဒီး, ကဘၣ်ကဲဒၣ်လရာ်မ့ၣ်အူဒီး, နာ်အံၤတမ့ၢ်ဘၣ်နီၤ, မ့ၣ်အူန့ၣ်န့ၣ် အိၣ်ဝဲဒၣ်တဘျုးကလုာ်လၢလံာ်စီဆှံဒိလီၤဝဲဒၣ်, မ့ၣ်အူလၢလရာ်မ့ၣ်အူအိၣ်, မ့ၣ်အူလၢယွၤသးစီဆှံမ့ၣ်အူ လၢအကလဲၤကဆှဲကဆှီကွံာ်ဝဲဒၣ်နၤ, အကမၤစၢၤနၤ, ယွၤသးစီဆှံဆိကမိၣ် အကမၤစၢၤနၤ, အကလဲၤကဆှဲကဆှီကွံာ်ဝဲဒၣ် တၢ်ဘုအဖ့တၢ်အုၣ်တၢ်ကျၢ်နၤန့ၣ် ကဲဝဲဒၣ်ဘု, ဘုအဖ့မတၤလၢတၢ်ကမိၣ်ဃံၣ်ဃူလၢ အအိၣ်ကဲဘူးနၤ, တဘျီဃီနကျဲးစၢးမၤထူၣ်ဖျဲးနသး နမၤတန့ၢ်ဘၣ်န့ၣ်န့ၣ် နကဘၣ်မၤအံၤဒ်လဲၣ်ဘျၢ နကျဲးစၢးလၢဂ့ၤကတၢၢ်လံ, နကနၣ်ကစၢ်ယွၤကလုၢ်ကထါကိးနံၤဒဲးလံ, နဟဲသရိာ်ကိးနွံဒဲးလံ, နစံးထီၣ်ပတြၢၤကစၢ်ယွၤ နမၤလံ, နအံၤလီၤဂာ်တန့ၢ်တဝၢ်ဒံးဘၣ်, အံၤဘျီဒုးလိၣ်မတၤလီၤ, နဘၣ်ကိးထီၣ်ကစၢ်ယ့ၣ်ၡူးခရံာ်လီၤ. နဘၣ်ကိးထီၣ်ကစၢ်ယ့ၣ်ၡူးခရံာ်လၢမတၤလဲၣ်, ဘျၢယၤလၢသးစီဆှံဒီးမ့ၣ်အူ, ဘျၢယၤလၢသးစီဆှံဒီးမ့ၣ်အူ, အဝဲန့ၣ်န့ၣ် အခီပညီကကန့ၣ် ဘၣ်မနုၤလဲၣ်ဖဲအံၤန့ၣ် တဲဒၣ်လၢကစၢ်ယ့ၣ်ၡူးခရံာ်စုလိၤန့ၣ် အိၣ်ဒီးကီၢ်လဲၢ်, အဝဲကပှဲၤဝဲဒၣ်ဘုအဖ့, ဘျၢဘုအဖ့ဒူၣ်န့ၣ်န့ၣ် အကမၤဒ်လဲၣ် တဲဒၣ် ကဆူးထီၣ်ကွံာ်ဝဲဒီးမ့ၣ်အူတဲဝဲဒၣ်, ကဆူးထီၣ်ကွံာ်ဝဲလၢမ့ၣ်အူ. အဃိန့ၣ် လၢပူၤကွံာ်ယနၢ်တပၢၢ်ဘၣ်, ပတဲဒိးဘျၢသးလၢယွၤသးစီဆှံ, ဒိးဘျၢသးလၢယွၤသးစီဆှံ, မ့ၢ်ဒိးဘျၢသးလၢထံတယနၢ်ဟူဘူးဘၣ်. တုၤလၢယက့ၤဖးအံၤလၢယကစၢ်လၢဒုး အမ့ၢ်ကဲဃဲၤလီၤဧၢ, အဃိန့ၣ်န့ၣ် နဃ့ဝဲဒၣ်ကစၢ်ယ့ၣ်ၡူးခရံာ် direct န့ၣ်လီၤ. နဃ့ဘါထုကဖၣ်ကစၢ်ယ့ၣ်ၡူးခရံာ်, ဘျၢယၤလၢယွၤသးစီဆှံ, ဘျၢယၤလၢမ့ၣ်အူ, ယအဲၣ်ဒိးအိၣ်မူစီဆှံလၢနဂီၢ်, ယအဲၣ်ဒိးထူၣ်ဖျဲးလၢတၢ်ဂ့ၢ်တခါအံၤ, နတဲကစၢ်ယ့ၣ်ၡူးခရံာ်သ့လီၤ. ကစၢ်ယ့ၣ်ၡူးခရံာ်န့ၣ် အတ judge နၤဘၣ်နီၤ. တဘျီတခီၣ်တၢ်ဂ့ၢ်ဘၣ်ခါခါန့ၣ်န့ၣ် နကတဲကစၢ်ယွၤလီၤသိးနမဲာ်ဆှး, နတဲတဘူၣ်ဘၣ်နီၤ. ပကဲပှၤဟီၣ်ခိၣ်ဖိန့ၣ် ကိးဒဲးပၣ်ဃုာ်ဒီးယၤက့လီၤ. တၢ်လၢပမၤဝဲလၢလီၤခီၣ်စး ပဟးတဲပၠးပှၤတဘူၣ်ဘၣ်မတၤယါန့ၣ် အိၣ်ကိးဂၤဒဲးလီၤ လၢပသးပူၤ. ဘျီလီၤသိးပကတဲပၠးကစၢ်ယွၤန့ၣ် ပတဲတဘူၣ်ယဲၢ်ဘၣ်. နာ်က့ဟီဒီး ယသ့ၣ်နီၣ်သရၣ် Derek Prince အိၣ်တဘျီတဲဝဲဒၣ်, လၢတချုးနတဲန့ၣ် ကစၢ်ယွၤသ့ၣ်ညါပာ်စၢၤလၢာ်လံမး, နဂ့ၢ်နကျိၤလၢအလၤအၢမတၤသ့ၣ်တဖၣ်န့ၣ်. အဃိန့ၣ် နမ့ၢ်တဲဖုးကစၢ်ယွၤခဲခဲန့ၣ် ကစၢ်ယွၤအတ surprise ဘၣ်, ကစၢ်ယွၤတကမၢကမၣ်ဝဲနီတစဲးဘၣ်, အသ့ၣ်ညါပာ်စၢၤဝဲနဂ့ၢ်နကျိၤလၢကၠီလံ. အဃိန့ၣ် နတဲအီၤ, အဝဲကစၢ်ယွၤန့ၣ် အိၣ်လၢနအိၣ်တပၤ နီၢ်နီၢ်ကီၢ်ကီၢ်လီၤ. အဃိန့ၣ် တၢ်ဝဲန့ၣ်ဘၣ်ဃးဒီး ယွၤသးစီဆှံ, ပသးဝံၣ်လၢပကွဲမုာ်ယွၤသးစီဆှံ, မၤပှဲၤလၢယွၤသးစီဆှံ, ဘျီဃီပထံၣ်လၢတၢ်သးဝံၣ်ပူၤအိၣ်ယကန့ၣ်, ဘျီဃီပနၢ်ဟူလၢမၤပှဲၤတၢ်လီၢ်အံၤလၢ နမ့ၣ်အူစီဆှံ, မၤပှဲၤယသးအံၤလၢနမ့ၣ်အူစီဆှံနီၤ, နမ့ၢ်နၢ်ဟူဘၣ်တၢ်သးဝံၣ်ယကန့ၣ်န့ၣ်, အခီပညီယကအံၤ နဃ့ဝဲဒၣ်လၢကစၢ်ယ့ၣ်ၡူးခရံာ်ကမၤကဆှီနၤ, နဃ့ဝဲဒၣ်ကစၢ်ယ့ၣ်ၡူးခရံာ်လၢကဆှၢလီၤယွၤသးစီဆှံ ဟဲမၤကဆှီနၤ, နဃ့ကစၢ်ယ့ၣ်ၡူးခရံာ်လၢကဆှၢလီၤယွၤသးစီဆှံမ့ၣ်အူ ဟဲမၤကဆှီနၤ. နအိၣ်မူလၢဟီၣ်ခိၣ်ချၢအံၤန့ၣ် နကျဲးစၢး မၤထူၣ်ဖျဲးနသးလၢနကစၢ်ဂံၢ်ဘါလီၤန့ၣ် တန့ၢ်ဘၣ်, လ့ၤတက့ၢ်နမၤတန့ၢ်ဘၣ်. နလိၣ်ဝဲဒၣ်ကစၢ်ယွၤ, နဘၣ်လဲၤစံၣ်အီၤလၢတၢ်ခံမံၤ, လဲၤစံၣ်အီၤလၢကစၢ်ယွၤကလုၢ်ကထါအအိၣ်, လၢဒ်န့ၣ်, နမ့ၢ်လဲၤစံၣ်အီၤလၢကစၢ်ယွၤကလုၢ်ကထါအအိၣ်ဒီး ခီပညီနလဲၤစံၣ်အီၤလၢကစၢ်ယွၤအအိၣ်လီၤ. ကစၢ်ယွၤဒီးကစၢ်ယွၤကလုၢ်ကထါန့ၣ် မ့ၢ်တၢ်တမံၤဃီလီၤ. အခွဲးသးတန့ၢ်ဘၣ်. လၢခံထံၣ်တထံၣ်န့ၣ်န့ၣ် နဘၣ်ဃ့ဝဲဒၣ်လၢ ကစၢ်ယ့ၣ်ၡူးခရံာ် ကမၤပှဲၤနၤလၢယွၤသးစီဆှံ, ကဘျၢနၤလၢယွၤသးစီဆှံမ့ၣ်အူ, နက့ၤဃ့လၢနကစၢ်တၢ်ဆၢကတီၢ်သ့လီၤ. နမ့ၢ်က့ၤဖးလၢလံာ်မၤတၢ်တဆီတဆီတဆီန့ၣ် နကထံၣ်တဘျီတခီၣ်ကအိၣ်ယဲဒ်သိးလၢ ယွၤတၢ်မၢဖိ လဲၤပာ်လီၤစု, တဘျီတခီၣ်ကစၢ်ယွၤသူဝဲဒၣ်တၢ်မၢဖိဒီးတဆီ လဲၤပာ်လီၤစုလၢပှၤဂၤန့ၣ်လိၤ, တုၤလၢပာ်လီၤစုလၢပှၤဂၤန့ၣ် ပှဲၤဒီးယွၤသးစီဆှံ, လၢလံာ်စီဆှံပူၤန့ၣ်အိၣ်က့ၤ. တဘျီတခီၣ်နလဲၤခီဖျိလၢယွၤတၢ်မၢဖိလၢကစၢ်ယွၤသူဝဲနီၢ်နီၢ်, နမ့ၢ်တသ့ၣ်ညါဂ့ၢ်ကျိၤလီၤတံၢ်လီၤဆဲးအီၤ တဘၣ်မၢပှၤပာ်လီၤစုနၤစိၤလၢနခိၣ်လိၤတဂ့ၤ. နဘၣ်သ့ၣ်ညါဂ့ၢ်ကျိၤယဲ တဘျီတခီၣ်ပှၤတနီၤ အိၣ်ဒီးအဲၣ်ဒိးပာ်လီၤစုဘါထုကဖၣ်လၢလဲၤနၤဂ့ၢ်ကျိၤတၢ်လီၢ်ခံ ပတသ့ၣ်ညါဘၣ်. လၢတၢ်လီၢ်ခံမ့ၢ်မၤခူသူၣ်ခူလံာ်တၢ်မတၤလဲၣ်, ကွၢ်ခူသူၣ်ခူလံာ်တၢ်မတၤလဲၣ် ပတသ့ၣ်ညါဂ့ၢ်ကျိၤဘၣ်. အဃိန့ၣ် နမ့ၢ်သ့ၣ်ညါဂ့ၢ်မူနီၢ်န့ၣ် တဘၣ်မၢပှၤပာ်လီၤစုနၤစိၤလၢနလိၤတဂ့ၤ. နဃ့ direct လၢကစၢ်ယ့ၣ်ၡူးခရံာ်အအိၣ်န့ၣ်သ့လီၤ. နသရၣ်ဝၣ်ရူမ့ၢ်ဟဲအိၣ်သကိးဘၣ်ပှၤမ့ၢ်ချုးတဘျီဘျီဒီး အဝဲပသ့ၣ်ညါအီၤနံၣ်ယံာ်လံဒီး အဝဲမ့ၢ်ယွၤတၢ်မၢဖိနီၢ်နီၢ်လီၤ. အိၣ်ဒီးတၢ် lay hand မတၤသ့ၣ်တဖၣ်န့ၣ် ပကမၤလိအါထီၣ်ခါဆူညါ တချုးလၢအဟဲ. လံာ်မၤတၢ်ခိၣ် 1 ဆၢဖိ 4 တုၤလၢ 5, ဆၢကတီၢ်ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်အံၤလၢတၢ်သံလံ, ဒီးတချုးလၢအက့ၤထီၣ်လၢမူခိၣ်န့ၣ် အမၢလီၤတ့ၢ်ပာ်စၢၤအပျဲၢ်အဘီၣ်ဒၣ်ယဲလဲၣ်. ဖဲအဝဲဒၣ်အိၣ်သကိးဒံးဒီးအဝဲသ့ၣ်အဖၢမုၢ်န့ၣ်, ဖဲအဝဲဒၣ်န့ၣ်မတၤလီၤ ကစၢ်ယ့ၣ်ၡူးခရံာ်နီၤ, ဖဲကစၢ်ယ့ၣ်ၡူးခရံာ်အိၣ်သကိးဒံးဒီးအဝဲသ့ၣ်, အဝဲသ့ၣ်န့ၣ် အပျဲၢ်အဘီၣ်ဒူၣ်န့ၣ်, အပျဲၢ်အဘီၣ်အဖၢမုၢ်န့ၣ် မၤလိာ်အဝဲသ့ၣ်ဒ်အံၤ, ကစၢ်ယ့ၣ်ၡူးခရံာ်မၤလိာ်အဝဲသ့ၣ်ဒ်လဲၣ်, ဟးထီၣ်ကွံာ်လၢဝ့ၢ်ယရူၤၡလ့ၣ်တဂ့ၤ. မ့ၢ်တဲလၢဂၤတဖျၢၣ်ဒီးအိၣ်ခိးဒံး, ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် ကစၢ်ယ့ၣ်ၡူးခရံာ်တၢ်မၤလိာ်အိၣ် ကဘၣ်လဲၤမၤတၢ်သးခုကစီၣ်, ကဘၣ်လဲၤမၤ mission, ကဘၣ်လဲၤမၤတၢ်ကူစါယါဘျါ, ဘၣ်လဲၤဟီထီၣ်တၢ်နါနီၤ, နမ့ၢ်က့ၤဖးကစၢ်ယ့ၣ်ၡူးခရံာ်မၤလိာ်တၢ်ဒီဒူၣ်လၢအဝဲသ့ၣ်ကဘၣ်မၤဝဲ. နဖဲဖဲန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် တဘၣ်လဲၤဒံးတဂ့ၤ, အိၣ်ခိးဆိတဲဝဲဒၣ်, အိၣ်ခိးဆိ, အိၣ်ခိးဆိတၢ်ဖဲဝ့ၢ်ယရူၤၡလ့ၣ်န့ၣ်, ယစံးဘၣ်တ့ၢ်သုလၢယပၢ်အၢၣ်လီၤအီလီၤလၢအကဟ့ၣ်ဝဲန့ၣ်တက့ၢ်. ပၢ်ကစၢ်ယွၤတၢ်အၢၣ်လီၤအီလီၤအိၣ်ဘၣ်စၢၤလၢလံာ်စီဆှံလီၢ်လံၤတကတြူၢ်လံ, နမ့ၢ်မၤလိတဆီတဆီတဆီန့ၣ် ပၢ်ကစၢ်ယွၤ promise န့ၣ် မ့ၢ်မတၤလဲၣ်, မ့ၢ်ဝဲဒၣ် ပမၤန့ၢ်ဝဲဒၣ်ယွၤသးစီဆှံ. စီၤယိၤဟၣ်ဘျၢပှၤလၢထံ, အအံၤကစၢ်ယ့ၣ်ၡူးခရံာ်တဲက့ၤလၢကစၢ်လီၤနီၤအံၤ, စီၤယိၤဟၣ်ဘျၢပှၤလၢထံ, မ့မ့ၢ်လၢစှၤနံၤစှၤသီအတီၢ်ပူၤန့ၣ် သုကဘၣ်တၢ်ဘျၢသုလၢသးစီဆှံန့ၣ်လီၤ. ဘျီဒုးနမ့ၢ်က့ၤဖးလၢလံာ်မၤတၢ် နစဲးဖးဒီးတစဲးဖိလၢဒုး ဆၢကတီၢ်တုၤအီၤလၢဒုးန့ၣ် ယွၤသးစီဆှံမ့ၣ်အူဟဲလီၤ. တုၤလၢယွၤသးစီဆှံမ့ၣ်အူဟဲလီၤဘျီဒုးန့ၣ် နစးထီၣ်ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ်န့ၣ် အတပျံၤတၢ်လၢၤဘၣ်, အိၣ်ဒီး boldness, တၢ်သူၣ်ဒူသးဒူဂၤန့ၣ် ဟဲလၢမတၤလီၤ, ဟဲလၢယွၤသးစီဆှံက့လီၤ. ဘျီခီနကလဲၤဟီတရါလၢကျဲကပၤ ကျဲကပီၤကပၤမတၤ, နလဲၤတပှၢ်တၢၢ်နကၢ်ဂံၢ်ဘါ နလဲၤလီၤ, လီၤနသုးကဲးကဲး နသးဒူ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 , okay, နမ့မ့ၢ်ပှၤယဲန့ၣ်အီၤဒုးန့ၣ် နလိၣ်ဘၣ်မတၤလီၤ, နဆိကမိၣ် နလိၣ်ဘၣ်ယွၤသးစီဆှံလီၤ. က့ၤလၢယွၤသးစီဆှံလီၤ, နဘၣ်ဃ့ကစၢ်ယွၤလၢအကဘျၢနၤလၢယွၤသးစီဆှံမ့ၣ်အူ. နကွၢ်စီၤပ့းတရူးမတၤသ့ၣ်တဖၣ်အံၤန့ၣ် ဖဲန့ၣ်အခါအပျံၤတၢ်, ဖဲကစၢ်ယ့ၣ်ၡူးက့ၤထီၣ်ဝံၤလီၢ်ခံန့ၣ် အအိၣ်လီၢ်တၢ်ကိးပူၤလီၤ, ယနာ်လၢအပျံၤတၢ်, ပှၤလူၤ ပှၤကွၢ်တမုာ်ဘၣ်အိၣ်ဒီဒူၣ်, ပှၤလူၤကူၣ်အၢကူၣ်သီအိၣ်ဒီဒူၣ်, ဘၣ်သ့ၣ်အကပံာ်တံၢ်ဂၤတြဲၤအိၣ်ဃီဒၣ်ဖဲန့ၣ်လီၤ. နတုၤလၢအဝဲယွၤသးစီဆှံမ့ၣ်အူဟဲလီၤ, ကစၢ်ယ့ၣ်ၡူးတဲအိၣ်ခိးတယံာ်ဘၣ်န့ၣ် သုကဘၣ်တၢ်ဒိးဘျၢသးလၢယွၤသးစီဆှံဒီး နဖးလံာ်မၤတၢ် မ့ၢ်အခိၣ် 2 ဧါ, 1 ဒီး 2 ဖဲန့ၣ်လီၤ. နစဲးဖးဖဲန့ၣ်လၢဒ်န့ၣ် မုၢ်နံၤဟဲတုၤဝဲန့ၣ် ယွၤသးစီဆှံမ့ၢ်အိၣ်ဟဲလီၤ. ဒီးအဝဲသ့ၣ်ပှဲၤဒီးယွၤသးစီဆှံ. နဖးန့ၣ် နကထံၣ်အိၣ်ဒီးကတိၤပျ့ၤမတၤ တဘျီဃီ နကနၢ်ဟူ snow သ့ၣ်မတၤသ့ၣ် ဝီလံၤသ့ၣ်မ့ၢ်ဟဲထီၣ်ဘါထုကဖၣ် ကဘါထုကဖၣ်ကဒီးပျ့ၤမတၤကအိၣ်က့ၤ. တၢ်သ့ၣ်တဖၣ်န့ၣ် အ normal လီၤ. အကဲတၢ်လၢအိၣ်လၢလံာ်စီဆှံအပူၤလီၤ. အဃိန့ၣ်န့ၣ် ကွၢ်လၢလံာ်စီဆှံအပူၤ, တဘၣ်ကွၢ်လၢပှၤတဲနၤယကလဲၣ်ဘၣ်. တဘျီဃီပှၤတဲနၤတဒူၣ်န့ၣ်န့ၣ် အကစၢ်တဖးလံာ်စီဆှံက့ဘၣ်. ဒ်သိးတဘျီခါလၢညါန့ၣ် ယတဖးယ့ဘၣ်အဃိန့ၣ်လီၤ. အဃိန့ၣ်တုၤလၢ ယွၤသးစီဆှံဟဲလီၤ, ယွၤသးစီဆှံမ့ၢ်ဟဲလီၤ ဘျၢဒ်န့ၣ် တၢ်မၤသးယကလဲၣ်. ကစၢ်ယ့ၣ်ၡူးခရံာ်အပျဲၢ်အဘီၣ်ဒ်န့ၣ် ဒိထီၣ်တဘျီဃီလီၤ, တပျံၤတၢ်လၢၤဘၣ်. ဟးထီၣ်လၢတၢ်ချၢ ဟးဟ့ၣ်တၢ်ကစီၣ် ဟးဟီတရၢ ဟးမတၤမတၤ ဘျၢဒ်တကးဒံးဘၣ်န့ၣ် မတၤပိာ်ထွဲအခံလဲၣ်, တၢ်လီၤလး, တၢ်လီၤလးပိာ်ထွဲထီၣ်အခံ, ပှၤဟးတသ့ကဆှၢ ဟးပှၤမဲာ်ထံၣ်ထံၣ်ထီၣ်က့ၤတၢ်မတၤ. ကစၢ်ယ့ၣ်ၡူးတၢ်ကယဲၢ်ပှၤစူၢ်နာ်တၢ်ဖိမး တမ့ၢ်ထဲသရၣ်ဒိၣ်သမါထီဘၣ်. ကယဲၢ်ပှၤလၢပိာ်ထီၣ်ကစၢ်ယ့ၣ်ၡူးခရံာ်ခံန့ၣ် တဲဒၣ် တၢ်လီၤလးကလူၤပိာ်ထွဲဝဲသ့ၣ်, တၢ်လီၤလးကလူၤပိာ်ထွဲဝဲသ့ၣ်. အဃိန့ၣ် မ့မ့ၢ်ယဲယဂီၢ်န့ၣ် နၢ်တအၢ မဲာ်ချံထံၣ်ထီၣ်က့ၤတၢ်မတၤန့ၣ် မ့ၢ်ခဲဒုး ယတထံၣ်ဘၣ်ဒံးဘၣ်, နဟီဒုန့ၣ် လံာ်စီဆှံဆၢန့ၣ် ယဟံးန့ၢ်ပာ်လိၤလိၤ, ဒီးပကဘၣ်စးထီၣ်ထံၣ်ဘၣ်. ပစးထီၣ်ထံၣ်ဘၣ်ကသ့အဂီၢ်န့ၣ်န့ၣ် as a home church ဖဲန့ၣ် ပကဘၣ်ဟံးန့ၢ်တၢ်သိၣ်လိတမံၤဃီ, တၢ်လၢလံာ်စီဆှံနဲၣ်ဝဲမတၤ ပတၢ်ထံၣ်ကဘၣ်လီၤပလိာ်, ဟံးန့ၢ်ကစၢ်ယွၤတၢ်သိၣ်လိဝဲန့ၣ် ဟံးဃာ်တၢ်နာ်ဝဲန့ၣ်တပူၤဃီ, လၢသးတဖျၢၣ်ဃီ, အိၣ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး ဖဲဖဲန့ၣ် ပကစးထီၣ်ထံၣ်လီၤ. မဲာ်ချံမတၤကဘၣ်ထံၣ်ထီၣ်က့ၤတၢ်ခီမတၤ တၢ်သ့ၣ်တဖၣ်န့ၣ်န့ၣ် ပဘၣ်စးထီၣ်ထံၣ်ဒၣ်အံၤလၢ ပတၢ်အိၣ်ဖှိၣ်ဖဲဖဲ ဒီးတၢ်လၢပစးထီၣ်ထံၣ်သ့အီၤဒ်န့ၣ် ကျဲတၢ်တဘိလီၤလၢပဘၣ်ကွဲမုာ်ယွၤသးစီဆှံလၢပသိးပကျါဖဲဖဲ. အဃိန့ၣ် ကိးနွံဒဲးန့ၣ်န့ၣ် ဖဲပသးဝံၣ်တၢ်သးဝံၣ်ဘၣ်ဃးဒီး ပကွဲမုာ်ဝဲဒၣ် ယွၤသးစီဆှံကစၢ်, ဒီးတၢ်သးဝံၣ်တနီၤန့ၣ် နကနၢ်ဟူအိၣ်ဒီးလၢပယူာ်ထီၣ်ထီကစၢ်ယ့ၣ်ၡူးခရံာ်အမံၤ, ဒီးကစၢ်ယ့ၣ်ၡူးခရံာ်တဲဒၣ် ယကဆှၢလီၤယွၤသးစီဆှံ ဒီးယွၤသးစီဆှံဟဲန့ၣ်န့ၣ် အဝဲကဟ့ၣ်လၤကပီၤယၤ. အဃိန့ၣ် ဖဲနဟ့ၣ်လၤကပီၤကစၢ်ယ့ၣ်ၡူးခရံာ်အမံၤန့ၣ် အဘၣ်ဝဲဒၣ်ယွၤသးစီဆှံမုာ်, ယွၤသးစီဆှံကနၣ်ဝဲမုာ် ဖဲနစံးထီၣ်ပတြၢၤယူာ်ထီၣ်ထီကစၢ်ယ့ၣ်ၡူးခရံာ်မံၤဂၤန့ၣ်. အဃိန့ၣ် ဖဲနစံးထီၣ်ပတြၢၤကစၢ်ယ့ၣ်ၡူးခရံာ်မံၤအါအါ ဒီဖှိၣ်သကိးယကအခါန့ၣ်န့ၣ် န draw ဃီၤဝဲဒၣ်ယွၤသးစီဆှံလၢပသိးပကျါ. တုၤလၢယွၤသးစီဆှံဟဲလၢပသိးပကျါဘျီဒ်န့ၣ်န့ၣ် ပျဲအီၤလၢကမၤတၢ်လၢနတၢ်အိၣ်မူပူၤ freely လီၤ. လၢနသးပူၤနဃ့ဘါထုကဖၣ်ယွၤသးစီဆှံ move in me freely, မၤတၢ်လၢယသးပူၤ မၤတၢ်လၢတၢ်လီၢ်ဝဲအံၤ လၢဖဲတၢ်ဘၣ်နသး. အဝဲန့ၣ်လံာ်စီဆှံအိၣ်ဝဲဒၣ်လွံၢ်တီၤ. နာ်က့ဂ့ၤလံနီၤ အဝဲဒၣ် အိၣ်လၢလံာ်စီဆှံဆၢန့ၣ် အိၣ်ဒီဒူၣ်နာ်က့အီၤဒုး တနံၤညါယဟ့ၣ်လံာ်စီဆှံလွံၢ်တီၤ. လၢခါဆူညါဘၣ်ပကမၤလိအါထီၣ် သုတၢ်ဆၢကတီၢ်မ့ၢ်အိၣ်နာ်က့ဖးနီၤ တၢ်တခါအံၤ ယဆှၢအီၤလၢ group အပူၤ သုက့ၤအိးထီၣ်သုဖးဝဲလၢနတၢ်ဆၢကတီၢ်နီၤ က့ၤဖးထံက့ၤအီၤ.